လၢပှၤကလုာ်ယဲၢ်ဧၢ, ပှၤလၢအဂ့ၤကတၢၢ် ယအဲၣ်ဒိးနၤ, နအဲၣ်တၢ်တီတၢ်လိၤ, တမှံၤနအဲၣ်တူၢ်လိာ်, နတၢ်အဂ့ၤကိးမံၤ, ယအဲၣ်ဒိးမး. Hello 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 ဒီပုၢ်ဒီဝဲၢ်, တဲမုၢ်ကဝံၤတဘျီလံ ကတဲအီၤသီတဘျီနီၤ, ကတဲအီၤသီတဘျီန့ၣ် လီၤတိၤလီၤဆီတဘၣ်, ကနၣ်ဒီးပှၤ, ထံၣ်ဒီပုၢ်ဒီဝဲၢ်ဟဲထီၣ်နီတဂၤဒံးဘၣ်, ဒီပုၢ်ဒီဝဲၢ်မ့ၢ်ဟဲထီၣ်အါထီၣ်တဘၣ်မး ပကတဲနီၤ ဒီပုၢ်ဒီဝဲၢ် မ့မ့ၢ်လၢပဒီပုၢ်ဝဲၢ်လၢယိၤကီၢ်ဒုး ကမ့ၢ်ဒၣ်ဝဲလၢ ပကတဲဒ်လဲၣ်နီၤ, ဒီပုၢ်ဒီဝဲၢ် Hello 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 ဒီပုၢ်ဒီဝဲၢ် Hello, hi. အိၣ်ဆူၣ်အိၣ်ချ့လီၤမ့ၢ်ဧါ ဒီပုၢ်ဒီဝဲၢ်, အအံၤသီၣ်ရှဲလီၤမ့ၢ်ဧါ, တနံၤညါတထံၣ်ပှၤဟဲကိးတၢ်နီတဂၤလၢၤလီၤ. ခီလၢပှၤဟဲကိးတၢ်မ့ၢ်အိၣ်ဒီးမးနီၤ, တနံၤညါပှၤဟဲကိးတၢ်နီတဂၤဒံးဘၣ်. မ့ၢ်ထီၣ်ဒီးဘျီမးဒီးပကတဲသကိးနီၤ. တလီၤတဲတၢ်ဒ်လီၤတိၢ်လီၤဆီတအိၣ်ဘၣ်, တခီညါဒ်ကွၢ်တၢ်တၢ်ကစီၣ်ဒ်အါမးနီၤ. အိ hello ဟဲကွၢ်ထီၣ်တၢ်တဂၤလံမးနီၤ. တဂၤလံ, နဟဲကွၢ်ထီၣ်ခံဂၤသၢဂၤမး ပကတဲနီၤ. တနံၤညါန့ၣ်ဒီး ယက့ၤကွၢ်တၢ်ဒီးယတဲလီၤတၢ်ဝံၤ, ယပဲာ်ဖးနီၤဖး ယဟ့ၣ်ဒီးယတၢ်ထံၣ်ဝံၤဒီး ယဟဲက့ၤကွၢ်လီၤဒီးယထံၣ်လၢယဒီပုၢ်ဝဲၢ်မုၣ် လုၢ်ဒိၣ်ပှ့ၤဒိၣ်တဂၤစ့ၢ်ကီးတဲတၢ်, ပှၤကညီဒီးအအိၣ်ဒီးလုၢ်ပှ့ၤလုၢ်ပှ့ၤကိးဂၤဒဲးလီၤ. ဒိၣ်မ့ၢ်ဂ့ၤ ဆံးမ့ၢ်ဂ့ၤ မဲာ်တကျ့မ့ၢ်ဂ့ၤ ခံတခုမ့ၢ်ဂ့ၤ မဲာ်တထံၣ်မ့ၢ်ဂ့ၤ ကိးဂၤဒဲးပအိၣ်ဒီးပလုၢ်ပပှ့ၤလီၤမးနီၤ. အဃိသတးန့ၣ် သးအိၣ်တဲဘၣ်ဒီပုၢ်ဒီဝဲၢ်လၢတနံၤညါအံၤ ဒီးယထံၣ်ဘၣ်လၢပဒီပုၢ်ဝဲၢ်မုၣ်စကဲမူတဂၤ အဝဲတဲဘၣ်ဃးလၢ ပဒီပုၢ်ဝဲၢ်မုၣ်နီၢ်ဆၢတိၢ်တဂၤအဂ့ၢ်, ယၤတဂၤယတၢ်ယအဲၣ်ဒိးတဲယၤအံၤ တမ့ၢ်လၢ တဲတဂ့ၤဒုတမ့ၢ်ဘၣ်. ဒီးပှၤအါဂၤဒီးတၢ်သးပှၢ်သးပှၢ်တဲ အန့ၣ်ဂၤ သလးပီထံတလီၤဒၣ်ဒီး နတဲဒီးတၢ်တဲနၤဒီး အဃိသတးန့ၣ်ဒီး ပထံၣ်ဘၣ်လၢတၢ်သီၣ်တၢ်သဲတခါအံၤအါမး လၢပှၤကိးယၤတဂၤမတၤ ပှၤကိးယၤတဂၤ ယဖီၣ်တဖီၣ်ကမီၤနၤ. အဃိသတးန့ၣ် ယၤတဂၤယအဲၣ်ဒိးတဲက့ၤ ဒီပုၢ်ဒီဝဲၢ်ကါအံၤ ယၤတဂၤယတၢ်ပဲာ်ထံနီၤဖးမးနီၤ. ယအဲၣ်ဒိးတဲကါလဲၣ်န့ၣ် ဟီန့ၣ် ယအဲၣ်ဒိးတဲကါအံၤ တၢ်လၢယလဲၤခီဖျိတ့ၢ်ဒီး ယမူဖိတကိးဖိ ပသရၣ်သမါလၢအိၣ်မူတ့ၢ်လဲၤခီဖျိတ့ၢ်ဝဲဒီး အသိၣ်လိဘၣ်တ့ၢ်ပှၤ ဘၣ်ဃးလၢသူၣ်ဂံၢ်သးကျိၤတပၤ လၢညါခီပလဲၤခီဖျိဘၣ်, ဒီးယနီၢ်ကစၢ်ဒၣ်တသ့ဖဲသ့ယလဲၤခီဖျိဘၣ်စ့ၢ်ကီး တဆံးတက့ၢ်. ယမ့တမ့ၢ်ပှၤလၢပှၤပၢၤတဂၤဘၣ်ဆၣ်နာ်က့န့ၣ်ဒီး ယအဲၣ်ဒိးတဲယဒီပုၢ်ဒီဝဲၢ်တဂၤဘၣ်တဂၤလၢအမၤတၢ်လၢ social media ဒီးဝဲဒၣ်ပတဲဘၣ်ကိးဘၣ်ဒီးလၢ social media ဘျုးန့ၢ်လံ. နယအဲၣ်ဒိးတဲယဒီပုၢ်ဒီဝဲၢ်ကါအံၤနီၤ, ဒီးဒီပုၢ်ဝဲၢ်မုၣ်စကဲမူသ့ၣ်မတၤသ့ၣ် တၢ်လၢတၢ်အံၤန့ၣ် နဒ့ဖျ့အီၤန့ၣ်ဒ့နၢအုၣ်လီၤ. ဒီးတၢ်အံၤန့ၣ် နဒ့ဖျ့အီၤန့ၣ်ဒ့နၢအုၣ်လီၤ. ဒီးတၢ်လၢယအဲၣ်ဒိးတဲလၢတဟါအံၤဟီန့ၣ်ဒီး ယၤတဂၤယတၢ်ပဲာ်ထံနီၤဖးလီၤ ယတၢ်ကွၢ်ယတၢ်ကနၣ်ဟီန့ၣ်ဒီး ပှၤသးပှၢ်တဲပမ့ၢ်ဂ့ၤန့ၣ်ဒီး ပဘၣ်အိၣ်ဂ့ၤပသး, တၢ်လၢထိၣ်ဒ့ၣ်န့ၣ် တအီၣ်ပှၤအ့ၣ်ဘၣ်န့ၣ် တဘၣ်သရိာ်ကဲခိၣ်သးဃံဘၣ်. ဒီးပတအီၣ်ဆၢဘၣ်န့ၣ် ပသးဃဲအလီၢ်တအိၣ်ဘၣ်နီၤ. အဃိသတးန့ၣ်ဒီး တၢ်ဆၢကတီၢ်ခဲအံၤန့ၣ် တၢ်လၢ တၢ်တခါနမ့ၢ်ထံၣ်အီၤလၢတဂ့ၤလၢၤဘၣ်န့ၣ်ဒီး နဘၣ်ဆိလီၤ. နမ့ၢ်မၤရူၢ်ရူၢ် အဝဲအကတၢၢ်တအိၣ်နီတဘျီဘၣ်. အကတၢၢ်တအိၣ်နီတဘျီဘၣ်. အဃိန့ၣ် တၢ်ဆၢကတီၢ်ခဲအံၤန့ၣ်ဒီး ပှၤကညီတဂၤလၢအဟူးဝးဝဲန့ၣ်ဒီး မုၢ်တနံၤန့ၣ် နမ့ၢ်ဆၢထၢၣ်လၢတၢ်တီတၢ်လိၤကျဲ တၢ်မ့ၢ်တၢ်တီကျဲန့ၣ်ဒီး ပှၤတဲတၢ်သ့ၣ်တဖၣ်န့ၣ် အမဲာ်ဆှးလီၤ. အမဲာ်ဆှးက့ၤလီၤ. အမဲာ်တဆှးန့ၣ် စံးတပူၤဘၣ်တဂၤန့ၣ်. အမ့ၢ်န့ၣ် တၢ်စံးတၢ်ကတိၤလၢကတိၤဒီးခါခါန့ၣ် ကဲထီၣ်လၢပျံၤသကွီၤလၢနီၢ်ကစၢ်အဂီၢ်လံမး. အဃိသတးန့ၣ်ဒီး တလိၣ်လၢပဘၣ်တဲအီၤဘၣ်, တဲဝဲဖဲလဲၣ်တဲတဲတဲဝဲတကဲလၢၤဘၣ်ဒီးဆိဝဲလီၤ. ဒီးကတိၤဝဲတကဲလၢၤဘၣ်ဆိလီၤ. ပသ့ၣ်ညါလၢပသုးခိၣ်ကျၢၢ်နၢၤဒါသ့ၣ်, ဒ်သိးပဖုသရိၣ်မဲခိၣ်ကျၢၢ်ဖုဘီသ့ၣ်, ပခိၣ်ပနၢ်သ့ၣ်တဖၣ်န့ၣ် အိၣ်ဒီးအလုၢ်အပှ့ၤကိးဂၤဒဲးလီၤ. ပပာ်လုၢ်ပာ်ပှ့ၤကိးဂၤဒဲးလီၤ. အကဲပခိၣ်ပနၢ်, ဒီးကဲလၢပမိၢ်ပပၢ်. အဃိသတးန့ၣ် ပဘၣ်ဘါထုကဖၣ်လၢအဝဲသ့ၣ်အဂီၢ်, ပဘၣ်ဃ့ကညးတၢ်လၢအဝဲသ့ၣ်အဂီၢ်, ဒ်သိးကန့ၢ်တၢ်ကူၣ်သ့လၢထူလၢယွၤ, ပဝဲထံဖိကီၢ်ဖိပမူပဒါအိၣ် ဒီးမ့ၢ်တလိၤမ့ၢ်တဃီဒီး ပဘၣ်တဲသကိးလၢ အကြၢးတဲ, အဝဲန့ၣ်ဒီး ပှၤကညီတဂၤအလၤကပီၤန့ၣ် အကစၢ်ဘၣ်ပာ်ဖျါထီၣ်ဝဲလီၤ. အသရူးသရ့ၣ်န့ၣ် ဘၣ်ပာ်ဖျါထီၣ် တၢ်လၢလၢၢ်ဂ့ၤလၢဝါန့ၣ်ဒီး ပတဲဒၣ် တအိၣ်ဖျါထီၣ်လၢခိဘၣ်. အဃိသတးန့ၣ်ဒီး မ့ၢ်တဲဝဲဖဲလဲၣ်တဲတဲန့ၣ်ဒီး မုၢ်တနံၤန့ၣ်အနီၢ်ကစၢ်ဂီၢ်လီၤ. အဃိသတးန့ၣ် ယဲအပူၤကွံာ်န့ၣ် ယတဲဘၣ်တဘျီက့ၤ, ဘၣ်ဃးပဒီပုၢ်ဝဲၢ်မုၣ်နီၢ်ဆၢတိၢ်တဂၤအဂ့ၢ်န့ၣ်, ဒီးယတဲန့ၣ်ဒီး လၢယသးပူၤန့ၣ် အိၣ်ထီၣ်ဝဲဒၣ်လၢ ပတလိၣ်တဲဘၣ်, ဒီးကဘၣ်ဘါထုကဖၣ်လၢအဂီၢ်, ဒီးအနီၢ်ကစၢ် ဂုၤဃိဒၣ်ဝဲလၢအကစၢ်အဂီၢ် ဒီးပိာ်ဃဲးဒၣ်ဝဲလၢအကစၢ်အဂီၢ်, ပိာ်နးဒၣ်ဝဲလၢအကစၢ်အဂီၢ်လီၤ. ဒ်စီၤပီလူး ဒ်ပမ့ၢ်ထိၣ်လၢသူၣ်ဂံၢ်သးကျိၤန့ၣ်ဒီး စီၤကလယါဒီးစီၤဒၤဝံးဒီး, စီၤဒၤဝံးတဲ ယတဒုးတၢ်ဒီးနၤဘၣ်, တၢ်သုးမုၢ်ဂီၢ်မုၢ်ကဒုးတၢ်ဒီးနၤဒၣ်ဝဲ. အဃိသတးန့ၣ် ပဝဲန့ၣ်ဒီး ပတဘၣ်ဒုးတၢ်ဒီးအီၤဘၣ်, ပှၤသ့ၣ်တဖၣ်န့ၣ် တၢ်လၢ လံာ်စီဆှံန့ၣ်တဲစ့ၢ်ကီးလီၤ, တဘၣ်မၤကိၢ်ထီၣ်နသးဒီးပှၤအၢဖိတဂ့ၤ. ဒီး ပသုတလီၤဂာ်ဒီးအီၤ ပသုတလီၤဂာ်ဒီးအီၤတဂ့ၤ. ဒ်အပူၤကွံာ်ယတဲလံ, ထွံၣ်တဒုမီၢ်နၤဒီး နမ့ၢ်မၤကိကိအကလုၢ်သီၣ်ကိကိဒီး နမ့ၢ်မၤစ့ၢ်ကီးကိကိန့ၣ်ဒီး ပှၤအိၣ်လၢအဟၢတဂၤကနၢ်ဟူဝဲလၢထွံၣ်ဒုအကလုၢ်သီၣ်ခံဒု, ပှၤကဒီးထွံၣ်ကမီၤဒီးခံဒု. အန့ၣ်ဒီး နမ့ၢ်အမၤကိကိဒီး နမ့ၢ်တသီၣ်ဆၢအီၤဘၣ်ဒီး ပှၤကနၢ်ဟူဝဲထဲထွံၣ်တဒုအကလုၢ်ဒီး ပှၤဒွးလၢထွံၣ်တဒုကမီၤတၢ်တမံၤမံၤ, မ့ၢ်ကထံၣ်တၢ်ဖိညီ, မ့ၢ်ကထံၣ်တၢ်အုၣ်ဧါ, မ့ၢ်ကထံၣ်တၢ်တမံၤမံၤ. နမ့ၢ်မၤကိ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 လီၤဒီး လၢန့ၣ်ကိကိ နမ့ၢ်ကိကိန့ၣ် ပှၤနၢ်ဟူဝဲထွံၣ်အကလုၢ်သီၣ်ခံဒု, ပှၤလၢအယံၤသ့ၣ်တဖၣ်ကနၢ်ဟူဝဲကန့ၣ်. အဃိယအဲၣ်ဒိးတဲယဒီပုၢ်ဝဲၢ်စကဲမူ တဘၣ်မၤကိၢ်နသးဒီးပှၤအၢဖိတဂ့ၤ, ဒီးတဘၣ် အဝဲကွၢ်ဖဲကတဲဝဲလီၤ. တၢ်လၢအမၤဝဲခဲလၢာ်န့ၣ် မုၢ်တနံၤန့ၣ် အနီၣ်ထိၣ်ပျံၤဒၣ်ကစၢ် အမဲာ်ကဆှးဒၣ်ဝဲအကစၢ်လီၤ. ယဲဒၣ်ယတမၤတံာ်တာ်ယသးဘၣ်. ဘၣ်မနုၤလဲၣ်န့ၣ်ဒီး ပှၤတဘျီတခီၣ်န့ၣ် ပှၤဆှၢန့ၢ်ယၤဒီဒူၣ်ဒီထၢလၢအဝဲအတၢ်ပီးတၢ်တဲ မ့ၢ်လၢ YouTube န့ၣ်ဂ့ၤ ယထံၣ်က့ၤ လၢ Facebook န့ၣ်ဂ့ၤ ယထံၣ်က့ၤ, ယနုာ်လီၤကွၢ် Facebook အိၣ်က့ၤ, ဒၣ်က့ဒီး ကွဲးတၢ်ဒ်ကွဲးဒ်နဖးလၢတလီၤနဂံၢ်န့ၢ်ဘါနီတခါဘၣ်, တလီၤနဂံၢ်န့ၢ်ဘါနီတခါဘၣ်. ယဒွးဒီးအဝဲမ့ၢ်ပှၤကညီ, ဒီးကွဲးကီၢ်လူၢ်ကီၢ်လၤတဘၣ်ကလီၤ ဒ်သိးယၤဒီးကွဲးဘၣ်ကစၢ်ကျိာ်န့ၣ် ဘၣ်သ့ၣ်သ့ၣ်တဘျီခီၣ်န့ၣ်, အသံအသ့န့ၣ် ကကွဲးကလီၤတဲာ်ဒံး, နာ်က့ဒီးယကွၢ်အီၤပှၤတဂၤန့ၣ်ဒီး မ့ၢ်ဒၣ်ဒၣ်လၢ ဒါလီၤကျဲလၢအကစၢ်ကပိာ်ဝဲအဂီၢ်ဒီး ပူၤပျံၤလၢအကစၢ်ကိာ်ဘိအဂီၢ်လီၤဒီး ကပူၤဒၣ်ဝဲ, ဒီးပတလိၣ်ဟ့ၣ်ဂံၢ်ဘါဘၣ်, ပတလိၣ်ဖီၣ်န့ၢ်အပျံၤမဲာ်ခံဘၣ်. အဃိသတးန့ၣ်ဒီး ယအဲၣ်ဒိးတဲယဒီပုၢ်ဝဲၢ်စကဲမူယၤန့ၣ်မ့ၢ် အကမၣ်ဒီးမ့ၢ်ဘၣ်ဒီး ဟံးန့ၢ်န့ၣ်မ့ၢ်ကမၣ်ဒီး လၢယတၢ်ထံၣ်တၢ်တဲမ့ၢ်ကမၣ်ဒီးပျၢ်ဘၣ်ယတၢ်ကမၣ် နာ်က့ဒီး မ့ၢ်ယၤတဂၤယတၢ်ထံၣ်မး ပကတဲဝဲဒၣ်ဒ်လဲၣ်ဒ်လဲၣ်ကတဲဒၣ်ဝဲ, ပမ့ၢ်ဂ့ၤဒီး ပှၤသးပှၢ်တဲပမ့ၢ်ဂ့ၤန့ၣ် ပဘၣ်အိၣ်ဂ့ၤပသး, ပဘၣ်အိၣ်ဂ့ၤပသး, ပမ့ၢ်တဂ့ၤဘၣ်ဒီး ပမ့ၢ်တဲအီၤဒ်သိးသိးလီၤလီၤန့ၣ်ဒီး ပတလီၤဆီလိာ်သးဘၣ်. အဃိသတးန့ၣ် တလိၣ်ပတဲဘၣ်န့ၣ် ကမ့ၢ်တၢ်လၢအဂ့ၤ, တၢ်လၢပကြၢးမၤအီၤဒီးပကြၢးတဲန့ၣ်အိၣ်ဒီဒူၣ်လၢပပှၤကလုာ်အဂီၢ်, ပှၤကိးယၤတဂၤ ယဖီဒီးဟီဒီး တဖီယတၢ်က့ၤဘၣ်. အဃိသတးန့ၣ် မ့ၢ်ယၤတဂၤဒ် ပှၤဆှၢန့ၢ်ယၤလဲၤန့ၢ်ယၤဒီး ယကွၢ်တဘျီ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 လီၤ. ယတကနၣ်လီၤဒီးပှၤအါဂၤဒီးအါမံၤလီၤ. ပှၤသးပှၢ်တဲဝဲ လုၢ်အဖိထိၣ်ဝံထံဒီး ဖိအါဂၤဒီးတၢ်တ့အါမံၤ. အဃိသတးန့ၣ်ဒီး လဲၤဒၣ်ဝဲလၢအကျိၤ လၢတၢ်ပှၤအၢနာ်က့ဒီး ပှၤဂ့ၤန့ၣ်အိၣ်ဒီးအသကိး ပှၤအၢန့ၣ်အိၣ်ဒီးအသကိးလီၤ. ပဝဲပမ့ၢ်အိၣ်လၢပှၤဂ့ၤကျါဒီး ပကဘၣ်အိၣ်လၢပှၤဂ့ၤအလီၢ်. ထီကလဲာ်န့ၣ် ထီကလဲာ်ကဘၣ်လဲၤဒၣ်ဝဲလၢ ထီကလဲာ်အကျဲဒၣ်ဝဲ, ဒးဘီကဒးဘီကလဲၤဒၣ်ဝဲလၢအသကိးဒၣ်ဝဲ, ဂုၢ်သ့ၣ်ဒီးဂုၢ်သ့ၣ်ကလဲၤဒၣ်ဝဲလၢအကျဲဒၣ်ဝဲ, လၢတၢ်တဂ့ၤန့ၣ် ကပီၣ်လိာ်ဒၣ်ဝဲအခံလၢအကျိၤကျဲဝဲဒီး မုၢ်တနံၤန့ၣ်ဒီး လၢအကစၢ်ဒၣ်ဝဲ အကစၢ်ဒၣ်ဝဲကအိၣ်ဖျါထီၣ်လၢအတၢ်ကွဲးအဖီခိၣ်လီၤ. ပှၤကညီတဂၤန့ၣ် အလုၢ်အပှ့ၤန့ၣ် အနီၢ်ကစၢ်ဘၣ်ပာ်ဖျါဝဲလီၤ. ဒ်ပစံးတ့ၢ်အသိးလီၤ. ဆၣ်ဖိကီၢ်ဖိတၢ်ဖးပှ့ၤလၢပှၤကညီ, ဒီး ပှၤကညီန့ၣ် ကဘၣ်ဖးဆၢတဲာ်လိာ်န့ၢ်အလုၢ်အပှ့ၤန့ၣ် ဆၢတဲာ်ဝဲတဘၣ်ဘၣ်. ပဆၢတဲာ်လိာ်သးအလုၢ်အပှ့ၤတသ့ဘၣ်. ပနီၢ်ကစၢ်ကဘၣ်ဆၢတဲာ်ပလုၢ်ပှ့ၤဒၣ်ဝဲ, ဒီး ဆၢကတီၢ်ခဲအံၤန့ၣ် ပထံၣ်ဘၣ်လၢပှၤကညီန့ၣ် တဂၤဒီးတဂၤန့ၣ် အလုၢ်အပှ့ၤအိၣ်ဖျါထီၣ်လီၤ လၢ social media တဂၤဒီးတဂၤန့ၣ်. အဃိသတးန့ၣ် တဘျီတခီၣ်န့ၣ် ပက့ၤကွၢ် ပတဲခိၣ်တမုာ်လၢၤဘၣ်. အဃိန့ၣ်ဒီး အရ့ဒိၣ်လၢဆၢကတီၢ်ခဲအံၤန့ၣ်ဒီး ပကဘၣ်ကဲဖိကဲလံၤန့ၣ်ဒီး ပကဘၣ်က့ၤကွၢ်က့ၤတၢ်လၢ အပီပှၤလီၤ. အနိးပှၤ ပမ့ၢ်လဲၤသူအနိးပှၤရူၢ်ရူၢ် ပကၠီၤစူၤယံၤဒီး ပတၢ်လိၣ်ဘၣ်ရူၢ်ရူၢ်လီၤ. ဒ်သိးပသုတကၠီၤစူၤဒီးပတၢ်လိၣ်ဘၣ်တဂ့ၤ, ပတၢ်ခွဲးတၢ်ယာ်ဒၣ်ဝဲတဂ့ၤ, ပတၢ်လိၣ်ဘၣ်ဒ်တၢ်ခွဲးတၢ်ယာ်အဃိန့ၣ်ဒီး ပသုတကၠီၤစူၤတဂ့ၤအဂီၢ်န့ၣ် ပဝဲကိးဂၤဒဲး ပဘၣ်ဃုကျဲတဘိလၢ ပကမၤန့ၢ်က့ၤတၢ်အဆၢလၢကဲထီၣ်တၢ်ဘျုးတၢ်ဖှိၣ်လီၤ. KTLA ဒီးမ့ၢ်တၢ်အရ့ဒိၣ် မ့ၢ်ပှၤလုၢ်ဒိၣ်ပှ့ၤဒိၣ်လီၤ. KNLA ဒီးပှၤလုၢ်ဒိၣ်ပှ့ၤဒိၣ်လီၤ. KNDO ဒီးပှၤလုၢ်ဒိၣ်ပှ့ၤဒိၣ်လီၤ. PC ဒီးပှၤလုၢ်ဒိၣ်ပှ့ၤဒိၣ်လီၤ. DKBA ဒီးပှၤလုၢ်ဒိၣ်ပှ့ၤဒိၣ်လီၤ. BGF ဒီးပှၤလုၢ်ဒိၣ်ပှ့ၤဒိၣ်လီၤ. ဘၣ်မနုၤလဲၣ် ပမ့ၢ်ပှၤကညီဒ်သိးသိးလီၤ. ပှၤရ့ဒိၣ်ဒ်သိးသိးလီၤ. လၢပပှၤကလုာ် ဒီကလုာ်အညါအဂီၢ်န့ၣ် ပမ့ၢ်ပှၤရ့ဒိၣ်ဒ်သိးသိး နာ်က့ဒီး ပကဲဖိကဲလံၤန့ၣ် တဘျီတခီၣ်န့ၣ်ဒီး ပကဘၣ်ဆိကမိၣ်က့ၤ ပပဲာ်ဖးနီၤဖးတၢ်န့ၣ် တဘျီခီၣ်န့ၣ် ဒ်သိးပဝဲပှၤန့ၣ် ပတတဲပှၤဂၤ တဘျီခီၣ်န့ၣ် ပတၢ်ပဲာ်ဖးနီၤဖးန့ၣ် ဟဲကဲထီၣ်တၢ်လီၤဆံးလီၤဒ်အိၣ်စ့ၢ်ကီးလီၤ. အဃိသတးန့ၣ်ဒီး ဒ်လဲၣ်ဂ့ၤဒ်လဲၣ်န့ၣ် ဆၢကတီၢ်ခဲပဘၣ်ကနၣ်လၢနၤ ဒီးတၢ်လၢတၢ်ခါအံၤကြၢးဒုးအီၣ်ပှၤကညီ တကြၢးဒုးအီၣ်ပှၤကညီန့ၣ်ဒီး မ့ၢ်တကြၢးဒုးအီၣ်ဒီး ပှၤမ့ၢ်တဲအီၤပှၤတဂၤ ဟ့ၣ်နၤတၢ်တလိၣ်အံၤဒုးအီၣ်ပှၤတဂၤန့ၣ် နကဘၣ်ဃုသ့ၣ်ညါပှၤတဂၤလၢအက့ၢ်ကၠီ ပှၤတဂၤအံၤကြၢးအီၣ်တၢ်လိၣ်အံၤက့ၤဧါ, ကြၢးအီၣ်တၢ်ခါအံၤက့ၤဧါ, မ့ၢ်တကြၢးဒုးအီၣ်ဘၣ်ဒီးတလိၣ်ဒုးအီၣ်ဘၣ်. ပှၤတဂၤအံၤ ပမ့ၢ်တဲဒုးအီၣ်နဖိတၢ်တလိၣ်အံၤ အတၢ်ခါအံၤ နဘၣ်သမံသမိးကွၢ်, ဖိသၣ်တဂၤအံၤတအီၣ်တၢ်ဟဲဒံးဘၣ်ဒီး မ့ၢ်တၢ်တလိၣ်ကဟဲဘၣ်ဖုးဧါ, မ့တမ့ၢ်တၢ်လိၣ်ကခးဘၣ်ဖုးဧါ, တၢ်လိၣ်ကဆံးဘၣ်ဖုးဧါ. ဒီးတၢ်ခါဒ်အီၣ်တၢ်တလိၣ်အံၤတကြၢးဒီးပဖိသၣ်အီၣ်ဘၣ်ဒီး ပမ့ၢ်ဘၣ်တၢၢ်ကွံာ်ဒီးပကတၢၢ်ကွံာ်လီၤ. ဘၣ်မနုၤလဲၣ်န့ၣ် တၢ်လၢတၢ်ကဲခိၣ်ကဲနၢ်န့ၣ်ဒီး ပမ့ၢ်က့ၤကွၢ်လၢသူၣ်ဂံၢ်သးကျိၤ ပမ့ၢ်ကဲခိၣ်ကဲနၢ် ပဘၣ်ကဲဖိသၣ်, တဘျီခီ ပဘၣ်တူၢ်ထီၣ်က့ၤန့ၣ် အဃိဒီး ပသူၣ်ဂံၢ်သးကျိၤတဲဒီး ပမ့ၢ်တလီၤဂာ်ဒီးဖိသၣ်ပန့ၢ်ဘၣ်ဘီမုၢ်တသ့ဂၤဒီး ဒီးသူၣ်ဂံၢ်သးကျိၤဒီးတဲဝဲတဘျုးခါလၢ ပအိၣ်လၢဖိသၣ်အဆၢကတီၢ်န့ၣ် ပကတဲဒ်ပဖိသၣ် ဒီးပကမၤဒ်ဖိသၣ်တၢ်မၤ တုၤလၢပသးပှၢ်ထီၣ်ဒီး ပကဘၣ်ကတိၤတၢ်လၢပှၤသးပှၢ်တၢ်ကတိၤ ပဘၣ်မၤလၢပသးပှၢ်တၢ်မၤ. အဃိသတးန့ၣ်ဒီး ပဘၣ်ထိၣ်က့ၤတၢ်စံးတၢ်ကတိၤအကပၤအါ ပကဲပှၤကညီန့ၣ် ပဘၣ်ကွၢ်က့ၤတၢ်ကိးကပၤဒဲး. တၢ်ခါအံၤတကြၢးဒုးအီၣ်ပှၤကညီဘၣ်ဒီး ပတလိၣ်ဒုးအီၣ်ဘၣ်, ဒီးတကြၢးဝံၤဖးဘၣ်ဒီး ပတဘၣ်ဝံၤဖးဘၣ်. တဘျီတခီၣ်န့ၣ်ဒီး တကြၢးဝံၤဖးဒီးပဝံၤဖး, တကြၢးတဲဘၣ်ဒီးပတဲအိၣ်, နာ်က့ပတတဲပှၤဂၤ ပနီၢ်ကစၢ်န့ၣ် ဒ်တဘျီခီၣ်န့ၣ်အိၣ်. ယဲတဘျီခီၣ်န့ၣ် ယကွၢ်က့ၤဒီးလၢ social media ဒီး ယကဘၣ်တဲမနုၤလဲၣ်, လၢယပှၤကလုာ်အဂီၢ် ယမၤမနုၤကသ့လဲၣ်, ဒီးယတလိၣ်ဘၣ်လၢယပှၤကလုာ်လီၤဖးဘၣ်, ယတလိၣ်ဘၣ်လၢယပှၤကလုာ်န့ၣ်အိၣ်ဒီးခံကထၢသၢကထၢဘၣ်. နာ်က့ဒီးတၢ်ဟဲကဲထီၣ်တ့ၢ်သ့အသးလၢအိၣ်ဃာ်လၢတၢ်စံၣ်စိၤတဲစိၤဝံၤလံတဘျီဒီး ပမၤတဘၣ်လၢၤဘၣ်. တၢ်လၢပပှၤကလုာ်န့ၣ် ဂဲၤထံဂဲၤကီၢ်တဘျီတခီၣ်န့ၣ် ပအိၣ်ဒီးပမဲာ်မံသးသပ့ၤ, ပှၤသးပှၢ်ဒီးတၢ်နံၣ်ဆံအနၢ်တလံၤဒံးဆၢမဲာ်ဖျါအဃိသတးန့ၣ်ဒီး တဘျီခီၣ်ပအိၣ်ဒီးမံသးသပ့ၤ. တၢ်လၢတၢ်ကလီၤဖးတဆၢတကတီၢ်ဒီးတကတီၢ်လၢတၢ်စံၣ်စိၤတဲစိၤန့ၣ် ပက့ၤကွၢ်ပမိၢ်ပၢ်ဖံဖုမံမီၢ်တ့ၢ်ဝဲကတိၤတ့ၢ်ဝဲအိၣ်အါမး. ဘၣ်ဆၣ်န့ၣ်တဘျီခီၣ်န့ၣ် ပတပာ်လုၢ်ပာ်ပှ့ၤပှၤသးပှၢ်တၢ်တဲဘၣ်ဒီး ပတုၤဃီၤဝဲန့ၣ်ဒီး ပဒီပသးတသ့ဘၣ်အဃိဒီး အဝဲန့ၣ်ဟဲကဲထီၣ်သးအိၣ်ဝဲ. ဘၣ်ဆၣ်န့ၣ် တၢ်ဆၢကတီၢ်ခဲလၢပဝဲလၢ social media အဆၢကတီၢ်ခဲန့ၣ် ပမ့ၢ်သ့န့ၣ် ကဘၣ်သ့လၢအကျိၤဘၣ်ကျဲဘၣ်, ပမ့ၢ်ဘၣ်န့ၣ် ပကဘၣ်လၢအကျိၤ, ပှၤသးပှၢ်တဲတၢ်ကံၣ်န့ၣ် ပသ့လၢအဒိ ပသ့လီၤဆီန့ၣ် ပဘၣ်ကတိၤ. ဒီးတၢ်ဆၢကတီၢ်ခဲန့ၣ် မ့ၢ်က့ၤကွၢ်ဒီး ပတနီၤဘျီခီၣ်န့ၣ် ပတဲတၢ်န့ၣ် ပကတဲလၢပတဲလၢပနၢ်ပၢၢ်ထံရူၢ်ကီၢ်သဲး ပကတိၤထံရူၢ်ကီၢ်သဲး, နာ်က့တဘျီခီၣ်န့ၣ် ပတဲအဖုဖုဖိ ပယီၤဖိတဲလွဲၢ်လွဲၢ် လွဲၢ်လွဲၢ်ကလ့ ပီပီကလ့ ညီညီဖိဖုဖုဖိလီၤ. ဘၣ်ဆၣ်နာ်က့ဒီး ပတနၢ်ပၢၢ်ထံရူၢ်ကီၢ်သဲးအတၢ်ကတဲဘၣ်. တၢ်လၢပှၤဂဲၤထံရူၢ် ကီၢ်သဲးတဂၤန့ၣ် တဘျီတခီၣ်န့ၣ် လၢပပှၤကလုာ်အတၢ်ကီတၢ်ခဲအဖီခိၣ် ပပှၤကလုာ်ဘၣ်တၢ်ဆီၣ်တံၢ်မၤနၢၤန့ၣ် ပမ့ၢ်ဘၣ်ကတိၤအီၤလၢ တၢ်မ့ၢ်တၢ်တီအကျဲ ပမ့ၢ်ဘၣ်ယူက့ၤပပှၤကလုာ် ပဘၣ်ယူအီၤ, ပမ့ၢ်ဘၣ်နံၤခဲက့ၤတၢ် ပပှၤကလုာ်ဘၣ်နံၤခဲလၢတၢ်လီၤ. အဃိသတးန့ၣ် တၢ်လၢထံရူၢ်ကီၢ်သဲးန့ၣ် အတီခဲလၢာ်တသ့ဘၣ်, အဘျါခဲလၢာ်တသ့ဘၣ်. ဒီးပသးပှၢ်တၢ်ကတိၤဒီးတီန့ၢ်နအီၣ်တလၢာ် ဘျးန့ၢ်နအီၣ်တလၢဘၣ်. ဒီးနတီက့ၤဆီန့ၣ်ဒီး နလီက့ၤဆီနအီၣ်တအိၣ်ဘၣ်, နပံၤစ့ၢ်ကီးဒီးနအီၣ်တအိၣ်စ့ၢ်ကီးဘၣ်. အဃိသတးန့ၣ်ဒီး ပသးပှၢ်တဲ ပပံၤက့ၤဆီန့ၣ် ပတယုၢ်တတိၤဘၣ်, ပလီက့ၤစ့ၢ်ကီးန့ၣ် ပအီၣ်တအိၣ်အီတအိၣ်ဘၣ်. အဃိသတးန့ၣ် ပသးပှၢ်န့ၣ်ကတိၤဒီးအလဲၤက့ၤခဲလၢာ်လီၤ. တဲနပံၤက့ၤဆီန့ၣ် နတယုၢ်တတိၤဘၣ်, ဒီးနလီက့ၤဆီန့ၣ် တဲနအီၣ်ဂ့ၤတအိၣ်အီဂ့ၤတအိၣ်လၢၤဘၣ်. အဃိသတးန့ၣ်ဒီး ပကဘၣ်အိၣ်ဖဲတၢ်အဘၣ် ပံၤရၤဆီတဂ့ၤဒီး လီက့ၤဆီတဂ့ၤ. အဃိသတးန့ၣ်ဒီး နလီက့ၤဆီဒီး နအီၣ်တအိၣ်စ့ၢ်ကီးဘၣ်, နပံၤစ့ၢ်ကီးဒီး နတယုၢ်တတိၤစ့ၢ်ကီးဘၣ်. အဃိသတးန့ၣ်ဒီး ပဘၣ်ကွၢ်က့ၤတၢ်ကိးကပၤဒဲး ပဝဲပှၤကညီဖိန့ၣ် ပမ့ၢ်က့ၤကွၢ်ဒ်သိးပဒီပုၢ်ဝဲၢ်မုၢ်နီၢ်ဆဲးတိၢ်ဂၤဒီး မ့ၢ်က့ၤကွၢ်ဒီးအ Facebook မ့ၢ်အ YouTube မၤထီၣ်ဃီဒီး သိးလီၤဆ့သူမုၣ်ဖိတဘ့ၣ် ဒီးဖျါလီၤဂာ်ဒ်သိးပပှၤကလုာ်ကညီဖိတဂၤအိၣ်ဒီးအရူၢ်သဲး အက့ၢ်အဂီၤ အတၢ်ဃံတၢ်လၤ အမဲာ်တူၢ်မဲာ်မှဲဒီးမ့ၢ်ကညီဖိ ဒီးအတိၤကျိာ်ဂုၤဂၤတဘၣ်တိၤကညီကျိာ် နာ်က့အတၢ်ပူၤတၢ်တဲဘျီတခီၣ်ဒီး ပဆိကမိၣ်ဒီး ပတၢ်လၢပှၤကညီတဂၤန့ၣ်ဒီး တၢ်လၢမ့ၣ်အူအကဲၤန့ၣ်ဒီး အတဆၣ်ကဘၣ်အိၣ်, အကဆၣ်မ့ၢ်တအိၣ်ဘၣ်န့ၣ် အကဲထီၣ်ဝဲတန့ၢ်ဘၣ်. အဃိသတးန့ၣ်ဒီး အတဆၣ်မ့ၢ်အိၣ်နာ်က့ဒီး အကဲၤန့ၣ်ကဘၣ်ကဲၤလၢအမံမ့ၢ်မံကသူစ့ၢ်ကီး, အကဲၤစ့ၢ်ကီး က့ၤဆီလၢအလိာ်ကိလိာ်ကပၤလီၤန့ၣ်ဒီး တကဲထီၣ်တၢ်ဘျုးတၢ်ဖှိၣ်စ့ၢ်ကီးဘၣ်. နာ်က့ဒီး တၢ်လၢအထံၣ်ဝဲဒီးအဂ့ၤလံဒီးကမၤဒၣ်ဝဲ, တကတဲဒၣ်ဝဲ တလိၣ်လၢနပျ့ဘၣ်, တလိၣ်လၢနပှီၤဘၣ်. အစၢ်ကဲထီၣ်ဒၣ်ဝဲ အကတီၢ်ဒၣ်ဝဲကဘၣ်ပံၤဒၣ်ဝဲလီၤ. ပှၤကညီတဂၤန့ၣ် လဲၤတၢ်လၢအနီၣ်ထူၣ်ပျံၤလီၤ. လဲၤတၢ်လၢအစုကံၢ်ခီၣ်ဝီလီၤ. အစုကံၢ်ခီၣ်ဝီဟဲတုၤဖဲန့ၣ်ဒီးအကတုၤဖဲန့ၣ်လီၤ. အစုပျၢ်လဲၤတုၤဖဲန့ၣ်ဒီးကတုၤဖဲန့ၣ်လီၤ. အမၤထီထီၣ်ဝဲတန့ၢ် မၤဖုးလီၤဝဲတန့ၢ်လၢၤဘၣ်. အဃိသတးန့ၣ်ဒီး ပကဘၣ်ဆိကမိၣ်သကိးက့ၤလၢအဘၣ်တပၤ ယအဲၣ်ဒိးတဲယဒီပုၢ်ဝဲၢ်မုၢ်စကဲမူ, နဒ့ဖျ့ဒီးဒ့န့ၣ် ဒ့တဝံၤဒီးဒ့ခုၣ်လီၤ. အဃိသတးန့ၣ်ဒီး အဂ့ၤကတၢၢ်လၢ ပနမ့ၢ်ဂ့ၤဒီး ပကဘၣ်အိၣ်ဂ့ၤပသး, ဒီးတၢ်လၢပကတဲန့ၣ် ပကဘၣ်တဲသကိးက့ၤအီၤလၢ ခါဆူညါလၢတၢ်လဲၤထီၣ်လဲၤထီကျဲ, ဒီး အတဆၣ်မ့ၢ်အိၣ်ထဲလၢတဆၣ်ဒီး မုၢ်တနံၤန့ၣ် အမဲာ်ကဆါက့ၤလီၤ. နာ်က့န့ၣ်ဒီး ပဘၣ်ဆိကမိၣ်သကိး, နကတဲလၢခိၣ်နၢ်တဂၤ ကန့ၣ်ကန့ၣ် ကန့ၣ်ကန့ၣ်န့ၣ် အလီၢ်တအိၣ်ဘၣ်. ပကဲပှၤကညီန့ၣ် ပဘၣ်တဲလိာ်သးကန့ၣ် အလီၢ်တအိၣ်ဘၣ်, တမ့ၢ်ဖိဒံဖိသၣ်ဘၣ်. ပသးပှၢ်တဲ ပခိၣ်သ့ပုၢ်မဲာ်သ့ပျၢ်, အဃိဒီး ပကဘၣ်ဆိကမိၣ်က့ၤတၢ်ကိးကပၤဒဲး. အဃိသတးဒ်သိးယဲယတဲလီၤမုၢ်ကၢၢ်န့ၣ် ယအဲၣ်ဒိးတဲလၢ ယတဲလီၤမုၢ်ကၢၢ်တဘျီန့ၣ် လၢယ Facebook န့ၣ် ယပာ်လီၤကဒါလၢယ YouTube လံမး. ဘၣ်မနုၤလဲၣ် ယတဲ ယတတဲဘၣ်ဃးလၢ တၢ်ဂံၢ်တၢ်ဘါ, ယတဲလၢတၢ်ဆၢကတီၢ်ခဲအံၤန့ၣ် ပမိၢ်ပၢ်ဖံဖုန့ၣ် တၢ်ရ့ဒိၣ်လၢပကဘၣ်စၢဖှိၣ်လိာ်က့ၤသး, ပမ့ၢ်ပှၤရ့ဒိၣ်ကိးဖုဒဲး, DKBA ဒီးမ့ၢ်ပှၤရ့ဒိၣ်ပပှၤကလုာ်, PCA န့ၣ်မ့ၢ်ပပှၤကလုာ်, DKBA, BGF ဒီးပပှၤကလုာ်, အသုးမုၢ်သံၣ်ဘိတဖုဒီးတဖုန့ၣ် အိၣ်ဒၣ်လၢအထံဖိကီၢ်ဖိ ပှိၢ်ဖိစှီၤဖိန့ၣ် မ့ၢ်ဒၣ်ပပှၤတကလုာ်ဃီလီၤ. မိၢ်ထံကဲကဲကဲဘါ ပှၤကညီဖိခဲလၢာ်လီၤ. ဒီး ပမ့ၢ်တနၢ်ပၢၢ်လိာ်သး, ပမ့ၢ်ထီဒုၣ်ထီဒါလိာ်သး, မၤသံမၤဝီလိာ်သးဒီး သံဒၣ်ပပှၤကညီဒီး တူၢ်ဘၣ်တၢ်တၢ်လၢပပှၤကညီလီၤ. အဃိသတးန့ၣ်ဒီး ပဒုၣ်ပဒါန့ၣ်သးခုဒၣ်တၢ်လီၤ. ဒ်သိးသုတသးခုတဂ့ၤအဂီၢ်န့ၣ် ပဝဲကိးဂၤဒဲး ပဘၣ်ဆိကမိၣ်က့ၤကိးကပၤဒဲး လဲၤလဲၤက့ၤက့ၤ ထံဖိကီၢ်ဖိမ့ၢ်ဂ့ၤ ကမျၢၢ်မ့ၢ်ဂ့ၤ ပမ့ၢ်ပှၤရ့ဒိၣ်, ပကမၤန့ၢ်ထံမၤန့ၢ်ကီၢ်န့ၣ် တမ့ၢ်ထဲလၢ ပကဘၣ်ခးအီၤ ပဖီၣ်တၢ်စုကဝဲၤမးဒီး ပကမၤန့ၢ်တမ့ၢ်ဘၣ်. ထံဖိကီၢ်ဖိမ့ၢ်ဝဲဒၣ် ထံကီၢ်အခီၣ်တဃာ် ထံကီၢ် တၢ်ဂံၢ်တၢ်ဘါ ဒ်ပစံးတ့ၢ်အသိး, ပှၤလဲၤထီၣ်လၢမုၢ်ဘိလါဘိ လဲၤဝဲလၢဒိ ဒိ လဲၤနုာ်လီၤလၢဒိပူၤ, တၢ်မနုၤဆှၢထီၣ်လဲၣ် ယါအ့ၣ် ဘျါအ့ၣ် ပကတဲလၢဘျါအ့ၣ်အီၤန့ၣ် ပှၤကညီတဲဘျါအ့ၣ်မးနီၤ. အဃိသတးန့ၣ်ဒီး ပဝဲထံဖိကီၢ်ဖိန့ၣ် ပကဲဘျါအ့ၣ်, ပသုးမုၢ်သံၣ်ဘိန့ၣ်မ့ၢ်ဝဲတၢ်ခိၣ်မိ, ဒီး ပမ့ၢ်တထူအီၤန့ၣ်ဒီး လဲၤဝဲတန့ၢ်စ့ၢ်ကီးဘၣ်. ထံဖိကီၢ်ဖိန့ၣ် ကဲထီၣ်ဝဲခီၣ်တဃာ်လၢသုးမုၢ်သံၣ်ဘိအဂီၢ်အဃိသတးန့ၣ်ဒီး ပကဘၣ်ဆိကမိၣ်ကိးကပၤဒဲး ပဘၣ်အိၣ်ဒီးတၢ် အဃိသတးန့ၣ် ပကဘၣ်ပာ်လုၢ်ပာ်ပှ့ၤလိာ်သးယၤခီယၤခီ. တဘျီတခီၣ်န့ၣ် ပသုးမုၢ်သံၣ်ဘိန့ၣ်ဒီး နမ့ၢ်က့ၤဆိကမိၣ်က့ၤ ပသုးမုၢ်သံၣ်ဘိအတၢ်သံတၢ်ပှၢ်န့ၣ် တဘျီခီၣ်ပဆိကမိၣ်မးတဘူၣ်လီၤ. တဘျီခီၣ်ယဲမ့ၢ်က့ၤကွၢ်လီၤတၢ်န့ၣ် ယပှၤကလုာ်တၢ်ဟီၣ်တၢ်ယၢၤဘျီ ယသးဘၣ်ဒိ, တဘျီတခီၣ်န့ၣ်ဒီး ယသးတမုာ်ဘၣ်. တဘျီတခီၣ်န့ၣ်ဒီး ပမၤစၢၤတသ့ဘၣ်. အဃိသတးန့ၣ် တၢ်ဆၢကတီၢ်ခဲအံၤန့ၣ် ပသ့န့ၣ် ပကဘၣ်သ့လၢအကျိၤဘၣ်ကျဲဘၣ်. ပမ့ၢ်ဘၣ်န့ၣ် ပကဘၣ်ဘၣ်လၢအကျိၤဘၣ်ကျဲဘၣ်. ပမ့ၢ်က့ၤကွၢ်ပသုးမုၢ်သံၣ် ဘိမၤလဲၤဃးဃ့လံ, ဒီးပခိၣ်ပနၢ်ဒ်ဒီး အဘျၢကအိၣ်ဒီးအက့ၢ်ကအိၣ်ဒီး နာ်က့ဒီး မူခိၣ်တပူၤတၢ်အဲၣ် ပှၤကညီတပူၤတၢ်ကမၣ်နီတဂၤဘၣ်. ထဲတမံၤန့ၣ် ပကဘၣ်ပျၢ်လိာ်သးတၢ်ကမၣ်န့ၣ် မ့ၢ်တၢ်လၢအရ့ဒိၣ်, ပှၤတဂၤန့ၣ်န့ၣ် နပျၢ်တၢ်ကမၣ်ကကဲအဂီၢ်န့ၣ် နကဘၣ်အိၣ်ဒီးတၢ်တဲသကိးတၢ်ဒီးအီၤ, အဝဲကဘၣ်တဲတၢ်ဒီးနၤ နကဘၣ်တဲတၢ်ဒီးအီၤ, အန့ၣ်မးနပျၢ်လိာ်တၢ်ကမၣ်ကသ့ကန့ၢ်. ပှၤတဂၤန့ၣ် မ့ၢ်သးဟ့အီၤန့ၣ် မ့ၢ်တဲတၢ်ဒီးမ့ၢ်တမုာ်န့ၣ် ဒ်အံၤဒီး နသးကါအီၤဒ့ဒိၣ်, အဝဲဒ်အံၤန့ၣ်က့ အသးကါန့ၣ်ဒ့ဒိၣ်လီၤ. အဃိသတးန့ၣ် ပဝဲပှၤကညီန့ၣ် ခီဖျိလၢ တအိၣ်ဒီးတၢ်ဒိသူၣ်ဒိသးလိာ်သးအဃိသတးန့ၣ် ဒ်သိးပှၤသးပှၢ်တဲ အီၣ်ချိၣ်တဒိချိၣ်ခံ အိၣ်လီၤထုလၢပှၢ်လီၢ်ခံ, မၤတၢ်တခါခါတဒိသူၣ်ဒိသးလိာ်သးအဃိန့ၣ် အကဲထီၣ်က့ၤတၢ်အိၣ်သးဆၢကတီၢ်မုၢ်မဆါတနံၤ. အဃိသတးန့ၣ်ဒီး အဆၢကတီၢ်ခဲအံၤတမ့ၢ်လၢဆၢကတီၢ် တမ့ၢ်လၢဆၢကတီၢ်ဒ်အံၤလၢၤဘၣ်. ဆၢကတီၢ်လၢပဘၣ်ပျၢ်လိာ်သးတၢ်ကမၣ်, တဂၤလၢပတၢ်စူၢ်တၢ်နာ် ပဘၣ်ဃ့သကိးလိာ်က့ၤသးယၤခီယၤခီ, ပုၢ်ဃ့လၢဝဲၢ်ဂီၢ် ဝဲၢ်ဃ့လၢပုၢ်ဂီၢ်, ပုၢ်ဝံၤထီၣ်စၢၤဝဲၢ် ဝဲၢ်ဝံၤထီၣ်စၢၤပုၢ်, ဒ်သိးမုၢ်ကယတဲန့ၣ် DKBA မ့ၢ်ဂ့ၤ, PC မ့ၢ်ဂ့ၤ, BGF မ့ၢ်ဂ့ၤ, တၢ်မ့ၢ်ဘၣ်လၢသုးက့ယဲၢ်ဒီး သုးက့ယဲၢ်ကတဲ အ့ ပုၢ်လၢ DKBA ဟဲမၤစၢၤ, အ့ PC ဟဲမၤစၢၤ, အ့ KTLA ဟဲမၤစၢၤ, လဲၤသကိးပြီ, အ့ ဘၣ်ဂၤလၢသုးက့ဃုဘၣ် အ့ သုးက့ယဲၢ်ဟဲတဲ ဟဲစၢၤ, သုးက့သၢဟဲစၢၤ, သုးက့ခံဟဲစၢၤ, လဲၤဂၤပြီန့ၣ် ပဝဲထံဖိကီၢ်ဖိပသးကခုထဲလဲၣ်ဒီးပသးကမုာ်ထဲလဲၣ်, ပဖီၣ်တၢ်စုကဝဲၤန့ၣ် ကဖီၣ်လၢမနုၤအဂီၢ်လဲၣ်, ဒီးပဝဲန့ၣ် ပကဲထံဖိကီၢ်ဖိန့ၣ် ပကတဲတၢ်လၢမတၤအဂီၢ်လဲၣ်, ဒီးပကမၤတၢ်လၢပတၤအဂီၢ်လဲၣ်. ပမ့ၢ်မၤလီၤအ့ ကၠီၣ်နၢၤဒါဒ်န့ၣ် အ့ ဖုဘီ ဘီကၠီၣ်ဟဲဒ်န့ၣ် အ့ ယီၢ်နံၣ်ဒ်န့ၣ် အ့ ပိာ်ဘံၣ်ဒ်န့ၣ် အ့ ကၠီၣ်သဲးဒ်န့ၣ် အန့ၣ်ဘျီန့ၣ်ဒီး အ့ ထံလ့ၣ်ကန့ၣ် ပမ့ၢ်မၤလီၤကန့ၣ်န့ၣ် တမ့ၢ်တၢ်လဲၤထီၣ်လဲၤထီအီၤဘၣ်, ဒီးတမ့ၢ်တၢ်ဘျုးတၢ်ဖှိၣ်လၢပဝဲပှၤကလုာ်အဂီၢ်နီတမံၤဘၣ်. အန့ၣ်န့ၣ် ပတဲလဲၤကူၣ်နာ်က့န့ၣ် တမ့ၢ်လၢပတဂၤလီၤန့ၣ် တၢ်တဝးမုာ်တၢ်နီတမံၤဘၣ်. တၢ်လၢအဝးမုာ်ဟီန့ၣ်ဒီး အရ့ဒိၣ်လၢ ပှၤသးပှၢ်ကတိၤဒိ တၢ်လၢတၢ်ကတိၤန့ၣ် ဘၣ်ပှၤနာ်ဒီးလီၤပှၤသး. အဃိသတးန့ၣ်ဒီး ပကဘၣ်ကတိၤဒ်သိးကဘၣ်ပှၤနာ်ဒီးကလီၤပှၤသးအဂီၢ်န့ၣ် ပကဘၣ်ကတိၤဒ်လဲၣ်. ဒီးတၢ်လၢပကတိၤဒ်န့ၣ် ပဘၣ်ကတိၤတၢ်လၢပဒုၣ်ပဒါအမဲာ်ညါ, ပကဘၣ်ဆၢထၢၣ်တိၤတၢ်လၢအဒူဒူပျီပျီရှဲရှဲန့ၣ် ကဘၣ်မ့ၢ်လၢပဒုၣ်ပဒါအမဲာ်ညါ, ပပှၤကလုာ်ကဒဲဒဲန့ၣ် ပကဘၣ်တူၢ်လိာ်သးဒ်လဲၣ်. ပကဘၣ်ဆိကမိၣ်အကိးကပၤဒဲး. အဃိသတးန့ၣ်ဒီး တၢ်ဆၢကတီၢ်ခဲအံၤအရ့ဒိၣ် မ့မ့ၢ်လီၤလၢ ပဒီပုၢ်ဝဲၢ်မုၢ်နီၢ်ဆၢတိၢ်ဂီၤန့ၣ်န့ၣ် အကတိၤဒၣ်ဝဲ, ဒီးဒၣ်ဝဲ ဟဲအိၣ်ဖျဲၣ်ဒၣ်ဝဲကန့ၣ်ဒီး အမူယၤဘၣ်ဒၣ်ဝဲဒ်န့ၣ်ဒီး အစုကံၢ်ခီၣ်ဝီဟဲဒၣ်ဝဲဒ်န့ၣ် တလိၣ်လၢပဘၣ်မၤဘှံးဘှါပသးဒီး ပဘၣ်တဲအါဂီၢ်တဲကၤလီၤတၢ်လၢအဂီၢ်ဘၣ်. ဝဲပတၢ်မၤအိၣ်ပကဘၣ်မၤ, ဒီးပကဘၣ်ထိၣ်ဃူထိၣ်ဖိးသကိးတဲသကိးလၢတၢ်မုာ်တၢ်ခုၣ်အကျဲ, ဒီးမုၢ်တနံၤဒီး မ့ၢ်ထံၣ်က့ၤပတၢ်ဂ့ၢ်ဒီး အမဲာ်ကဆှါဒၣ်ဝဲဒီးကပိာ်က့ၤပခံဘျီဒီး အမဲာ်ကဆှါဒၣ်ဝဲလီၤ. ပမ့ၢ်မၤကါအံၤန့ၣ် နီၢ်တခွံကဲး ကၠီတခွံကဲး နကၠီလၢယွဲၢ်ဒီးယွဲၢ်တအ့ၣ်လီၤဒီး နခူၣ်တၢ်ပူၤ အဝဲခူၣ်တၢ်ပူၤလီၤန့ၣ် လီၤတဲာ်တၢ်ပူၤခံဂၤလဲၣ်, ပှၤမဲာ်ဘျီၣ် ကီကီပှၤမဲာ်ဘျီၣ်မူလိာ်သးဘျီ မ့ၢ်လီၤတဲာ်လီၤတဲာ်ခံဂၤလဲၣ်လီၤန့ၣ်, သုတလီၤတဲာ်တဂ့ၤအဂီၢ်န့ၣ် မဲာ်မ့ၢ်ထံၣ်ကီတဂၤဒီး မဲာ်မ့ၢ်ဘျီၣ်တဂၤဒီး မဲာ်ထံၣ်ကီတဂၤဒီး ကွဲၢ်တကီပှၤလၢအမဲာ်တထံၣ်တဂၤ, တၢ်တခါလဲၤက့ၤသးသးပှၤမဲာ်ဘျီၣ်ခံဂၤလဲၣ် မူလိာ်သးဘျီ လီၤတဲာ်ဝဲတၢ်ပူၤခံဂၤလဲၣ်ဒီး အဃိဒီးဘၣ်ဆိကမိၣ်က့ၤနီၤ. ယဲန့ၣ်တဲဒၣ်မျိုးမျိုးလီၤ, ယလူၤကွၢ်ထီဘိလီၤ, ယလူၤဆဲးကွၢ်အ Facebook မ့ၢ်တၢ်တခါခါန့ၣ် အိၣ်မျိုးမျိုးနာ်က့ ယတတဲဘၣ် ယကွၢ်လီၤဘျါ ယတဲဃုာ်တမုာ်, ယ copy ဃာ်အတၢ်ကွဲးအိၣ်တဘျုးခါလၢအ Facebook န့ၣ် အဃိဒီးယ copy နာ်က့ ယဖးလီၤကွၢ်ဃဲဃဲ, ကွဲးလီၤတၢ်ဒီဒူၣ် Facebook န့ၣ် ယ copy လီၤတၢ်ဖဲအိၣ်ဝဲအံၤ, အကဲယ copy လီၤ ယ copy ဃာ်တၢ်အိၣ်တဘျုးခါ တၢ်ဘၣ်ဃးတၢ်ကွဲးခါန့ၣ်, လၢယဖးလီၤဃဲဃဲလီၤ ယကွၢ်လီၤ တၢ်ဝဲတမ့ၢ်တၢ်လၢအမၤထီၣ်မၤထီပပှၤကလုာ်ဘၣ်, ဒီးတမ့ၢ်တၢ်လၢအဟဲကဲထီၣ်လၢ တၢ်မၤဃူမၤဖိးအကျဲဘၣ်ဒီး အဝဲသ့ၣ်အတၢ်ထံၣ်အိၣ်ယါန့ၣ် ကကွဲးဒၣ်ဝဲကန့ၣ်, ဒီးအတၢ်ထံၣ်အိၣ်ယါန့ၣ်လၢကမၤဒၣ်ဝဲကန့ၣ်, အလိၣ်ဒၣ်လၢပဝဲပှၤကညီန့ၣ် ပလဲၤ ပကဘၣ်လီၤဂာ်ဒ်တၢ်ချံတဖျၢၣ်လၢ တၢ်ဒ့ဆူပှၤလၢထံဒီး ပကဘၣ်ဒ့မဲထီၣ်, တၢ်ဒ့တဝံၤဘၣ်ဒီး ပဘၣ်ဒ့ဂံၢ်လီၤသးဟီ, အဃိသတးန့ၣ်ဒီး ပဘၣ်ဆိကမိၣ်သကိးဒ်န့ၣ် အဃိသတးန့ၣ်ဒီး ပမ့ၢ်အဝဲတဲတဲ ပမ့ၢ်တဲတဲ အဝဲမ့ၢ်ဆိၣ်ဆိၣ် ပမ့ၢ်ဆိၣ်ဆိၣ်န့ၣ် တၢ်လီၤဆီလိာ်သးလီၤမးမလဲၣ်, လီၤဆီနၤနီတမံၤဘၣ်. အဃိသတးန့ၣ်ဒီး ပကဘၣ်ဆိကမိၣ်က့ၤအကိးကပၤဒီး ယၤတဂၤယတၢ်ထံၣ်, အဃိသတးန့ၣ်ဒီး ပဆၢကတီၢ်ခဲအံၤန့ၣ်ဒီး အရ့ဒိၣ်လံ, အရ့ဒိၣ်လံ ပကညီဖိကဘၣ်စဲဖိသွံၣ်, ပမ့ၢ်အိၣ်ဘၣ်ဖုးဘၣ်ဖုးလၢတဂၤကျိၤကျဲနာ်က့ဒီး ပကဘၣ်အိၣ်ဒီးတၢ်ဆဲးကျိးဆဲးကျၢဒီး ဟ့ၣ်ဂံၢ်ဟ့ၣ်ဘါလိာ်သးယၤခီယၤခီ, တဘၣ်အိၣ်ဒီးတၢ်ဒူၣ်တၢ်ဆၢဘၣ်. ယဲန့ၣ်ယမၤတၢ် ယတအိၣ်ဒီးတၢ်ဒူၣ်တၢ်ဆၢဘၣ်. ယမၤတၢ်တဂၤယမၤတသ့ဘၣ်. ယမ့ၢ်မၤတၢ်တဘျီန့ၣ်တဘျီန့ၣ် အိၣ်ဒၣ်လၢ ပမူဖိကိးဖိသရၣ်သမါပုၢ်ဖိဝဲၢ်ဖိအါဂၤအစုလီၢ်ပလိာ်ဒီး ယမၤတၢ်သ့လီၤ. အဃိသတးန့ၣ်ဒီး ယတအိၣ်ဒီးတၢ်ဒူၣ်တၢ်ဆၢဘၣ်, ယကမၤစၢၤထဲ KTLA လီၤ, ယကမၤစၢၤထဲ KNLA လီၤ, ယတၢ်ပာ်သးတအိၣ်ကန့ၣ်ဘၣ်. KNLA န့ၣ် လၢယဂီၢ်မ့ၢ်ပှၤအရ့ဒိၣ်, KTLA လၢယဂီၢ်ပှၤအရ့ဒိၣ်, ယဲယကဲကမျၢၢ်, အဝဲကဲထီၣ်ပှၤကဲမိၢ်ကဲပၢ်, ကဲယသူၣ်မံသးဘိ, ကဲဝဲယတိာ်ယတၢ်, ယတိာ် အဃိသတးန့ၣ် KNLA ယပာ်လုၢ်ပာ်ပှ့ၤအီၤ, KNDO ယပာ်လုၢ်ပာ်ပှ့ၤအီၤ, KNU ဒီးကဲမိၢ်ကဲပၢ်ဒီး ယပာ်လုၢ်ပာ်ပှ့ၤလီၤ. နာ်က့န့ၣ် အရ့ဒိၣ်လၢ ပဝဲပထံဖိကီၢ်ဖိန့ၣ် ပကလီၤဘှံး ပသုတသီၣ်သုတသဲလၢအဂီၢ် မ့ၢ်ကယတဲတဘျီလံ အရ့ဒိၣ်လၢပဝဲ ပကဲနီၣ်ဝံၣ်ခံသ့ၣ်တဖၣ် ပရ့ဒိၣ်လၢပဖိပလံၤသ့ၣ်တဖၣ် လၢအလီၤမုၢ်ပှံပှါအဂီၢ်, တၢ်ဃူကဖိးအဂီၢ်န့ၣ် ပဝဲကဲမိၢ်ကဲပၢ်ဒီးအရ့ဒိၣ် ဒ်အပူၤကွံာ်ထီဘိတၢ်ကတိၤန့ၣ် ယအိးထီၣ်ကျၢၤလီၤ အိးထီၣ်ကျၢၤလီၤ အအိၣ်လၢအဘျီလၢအကထိမးတကးလၢၤဘၣ်. တၢ်လၢပှၤန့ၣ် ပှၤဟုအီၤန့ၣ် အမ့ၢ်တလးဖဲတလးန့ၣ် ကဟဲက့ၤဖိးန့ၣ်လိၣ်ဒၣ်လၢအခိၣ်သ့ၣ်လီၤ. နမ့ၢ်ထုးလၢအခိၣ်သ့ၣ်ရဲၣ်ရဲၣ်န့ၣ် ဟဲက့ၤဖိးလီၤ. အဃိသတးန့ၣ်ဒီး ပကသ့ဆိကမိၣ်သကိးက့ၤ ထံဖိကီၢ်ဖိနာ်က့ ပမ့ၢ်ပှၤအရ့ဒိၣ်လၢပသုးမုၢ်သံၣ်ဘိအဂီၢ်, ပပှၤဒီကလုာ်အဂီၢ်, ပတၢ်ခွဲးတၢ်ယာ် ပမ့ၢ်လိၣ်ဘၣ်န့ၣ် ပနီၢ်ကစၢ်ဒၣ်ဝဲကဘၣ်ဟံးက့ၤတၢ်ခွဲးတၢ်ယာ်ဒီး ပမ့ၢ်လိၣ်ဘၣ်လၢပှၤပာ်လုၢ်ပာ်ပှ့ၤ ပဘၣ်ပာ်လုၢ်ပာ်ပှ့ၤပှၤဂၤ, ပမ့ၢ်လိၣ်ဘၣ်လၢပှၤကတိၤဒိၣ်ပှၤ ပဘၣ်ကတိၤဒိၣ်ပှၤဂၤ, အဝဲန့ၣ်မ့ၢ်တၢ်အရ့ဒိၣ်. နထံၣ်ဆံးပှၤဂၤဒီးပှၤထံၣ်ဆံးနၤလီၤ. အဃိပှၤသးပှၢ်ဒီးသ့ၣ်လၢပှၤထံတလီၤဒၣ်နတဲဒၣ်ဒီးတၢ်တဲနၤလီၤ. အဃိသတးန့ၣ် နံၤဘၣ်တဂ့ၤထိၣ်ကံၣ်သူဘၣ်ကးပှၤဖိန့ၢ်တၢ်အူ, နံၤဘၣ်တဂ့ၤထိၣ်သူလၢဘၣ်ကးပှၤဖိန့ၢ်တၢ်ဆါ. အဃိသတးန့ၣ်ဒီး နနဲၣ်ပှၤဂၤစုတဘိဒီး ဟဲက့ၤနဲၣ်က့ၤနၤန့ၣ် အါန့ၢ်ဒံး နနဲၣ်ပှၤဂၤဒံး. အဃိသတးန့ၣ်ဒီး ဒ်သိးလၢ ပှၤသုတနဲၣ်နၤတဂ့ၤအဂီၢ် တလိၣ်ဘၣ်နဲၣ်ပှၤဂၤဘၣ်. အဃိသတးန့ၣ် ပဝဲတၢ်ဆၢတၢ်ခဲန့ၣ် ဝဲတဘျီခီန့ၣ် ပတဲတၢ်န့ၣ် အရ့ဒိၣ်လၢပဝဲပှၤကညီဖိန့ၣ် ကသ့ပျၢ်လိာ်က့ၤသးတၢ်ကမၣ်န့ၣ် မ့ၢ်တၢ်အရ့ဒိၣ်ကတၢၢ်တၢ်တခါန့ၣ်. ပှၤတဂၤနပျၢ်တၢ်ကမၣ်ကသ့ဂီၢ်န့ၣ် နဘၣ် အဆိကတၢၢ်န့ၣ် နဘၣ်မ့ၢ်ပှၤလၢတၢ်အိၣ်ဒီးတၢ်ဆဲးကျၢလိာ်သး တၢ်တဲကျၢလိာ်သး တၢ်ကတိၤသကိးလိာ်သးတၢ်, အန့ၣ်န့ၣ် နတၢ်ဂံၢ်စၢ်ဘါစၢ်မ့ၢ်အိၣ်ကဒဲဒဲ နပျၢ်လိာ်သးသ့, ပျၢ်လိာ်သးကဲ. မ့ၢ်နဆဲးကျၢလိာ်သးမ့ၢ်တမုာ် နတဲသကိးတၢ်မ့ၢ်တမုာ်ဘၣ်န့ၣ် အဝဲန့ၣ်ဒ်တမ့ၢ်တၢ်ညီလၢ ကပျၢ်လိာ်သးတၢ်မၤအဂီၢ်. အဃိန့ၣ် ပလိၣ်ဘၣ်လၢ ပပှၤကလုာ်န့ၣ် သုတအိၣ်လၢတၢ်မဲာ်သူမဲာ်ဂီၤလၢဒ်န့ၣ်တဂ့ၤ ဆၢကတီၢ်ဘၣ်လံ. ပတၢ်ပၢၢ်ဆၢ 75 နံၣ်ဂီၢ်လံ. ကလဲၤပှၤတကၠိၤလီၤ. ကလဲၤပှၤတကၠိၤလံ. ပမ့ၢ်က့ၤကွၢ်န့ၣ်ဒီး ပှၤတဂၤမ့ၢ်အိၣ်ဖျဲၣ်ဒီး လၢစးထီၣ်တၢ်ပၢၢ်ဆၢပၢၢ်ဒီး စးထီၣ်ဒီးတုၤလၢခဲအံၤ မ့ၢ်တုၤလၢ 70 ဘျဲၣ်လီၤန့ၣ် တၢ်ပှၤတဂၤ 70 ဘျဲၣ်လီၤဒီး ပကိးလၢ အိၣ်ကရီလၢမ့ၢ်တုၤပှၤတီၢ်ပတီၢ်လံ အိၣ်ဘှံးအိၣ်သါဂီၢ်လံ. အဃိသတးန့ၣ် ယၤတဂၤတံၤသကိးယၤဂၤတၢ်ကွၢ်မးနီၤ. ယအဲၣ်ဒိးတဲမုၢ်ကဒီး ဒ့မုၣ် ပဒီပုၢ်ဝဲၢ်မုၣ် ဒီးအဝဲကဲလိၤလၢဖိ, လိၤလၢဒ့မုၣ်မးတကးဘၣ် လိၤလၢဖိ, ပအဲၣ်ဒိးတဲလၢဖိမုၣ်စကဲမူဂၤန့ၣ်မးနီၤ, ဆၢကတီၢ်ဘၣ်လံ, နပာ်တဲနၤလၢ တၢ်အံၤဝဲန့ၣ် နဖျ့နာ်က့န့ၣ် တမ့ၢ်လၢ အကနၢမူထီၣ်ဘၣ်. နဖျ့အီၤန့ၣ် တၢ်အံၤန့ၣ် ဒ့ဖျ့အီၤဒ့နဲအုးလီၤ, တလိၣ်ဖျ့လၢၤဘၣ်. လၢနမၤသ့လီၤလီၤ သနၢၣ်မနုၤလဲၣ်မၤဟီ, အဝဲန့ၣ် တၢ်လၢပဒီပုၢ်ဝဲၢ်မုၣ်နီၢ်ဆၢတိၢ်န့ၣ် အစုကံၢ်ခီၣ်ဝီဟဲဒၣ်ဝဲဒ်န့ၣ်လီၤ. အစုကံၢ်ခီၣ်ဝီ အတၢ်ထံၣ်တၢ်ပညိၣ်အိၣ်ဒၣ်ဝဲဒ်န့ၣ်ဒီး နမ့ၢ်ဂ့ၤန့ၣ် မုၢ်တနံၤန့ၣ်ဒီး အဝဲကထံၣ်က့ၤ အမဲာ်ကဆှါကလီၤ. ယဲဒ်ယ အပူၤကွံာ်ယတဲဘၣ်ကီတဘျီ, ယလီၤလၢယတၢ်ကမၣ်လၢယတဲဘၣ်ကီတဘျီ, လီၢ်ခံလီၤယတဲနီတဘျီလၢၤဘၣ်ယၤ, ယတအဲၣ်ဒိးတဲဆိကမိၣ်သးနီတစဲးဘၣ်. အဃိသတးန့ၣ်ဒီး ပကဘၣ်အိၣ်က့ၤကွၢ်ထံက့ၤတၢ်, ပလုၢ်ပပှ့ၤမ့ၢ်အိၣ်ဒီး ပကစၢ်ဘၣ်ပာ်လုၢ်ပာ်ပှ့ၤလီၤ. နမ့ၢ်တပာ်လုၢ်ပာ်ပှ့ၤ နလဲၤမၢပှၤပာ်လုၢ်ပာ်ပှ့ၤနၤတဘၣ်, ပှၤပာ်လုၢ်ပာ်ပှ့ၤနၤတအိၣ်နီတဂၤဘၣ်. အဝဲမ့ၢ်နဲအုၣ်ဒီး နမ့ၢ်နဲမူဒီး နမၤအိၣ်လၢနဲမူလီၤန့ၣ်, အဝဲနဲအုၣ် လဲၤမၤနဲအုၣ်ဃုာ်သးလီၤ, ဒ်သိးလီၤပှၤသးပှၢ် ပှၤဖိသၣ်သးအံၤလိာ်ဝဲ ပဝဲခံဂၤတယူၤပျၢ် ပဝဲခံဂၤဒ်သိးသိးလီၤလၢတမ့ၢ်တၢ်ဂ့ၤ, အဒ်ဝဲတံၤသကိးယဲၢ်တၢ်ကွၢ်န့ၣ်, မ့ၢ်ယဲဒ် ယတပာ်လၢအကျါဘၣ်, တၢ်တဲန့ၣ် ယတဲမးတမုာ်ဘၣ်. လၢအပူၤကွံာ်လီၤ ယပျုၤလၢထီဘိဘျီ ယပှၤတဲတၢ်သီတလိၤဒီး ယသးပှံၤဒီး ယတဲဘၣ်အီၤတဘျီလီၤ ယတဲလီၤလၢယသးန့ၣ် တဲယၤလၢဒီး နမ့ၢ်ပှၤဆှါ ဒီးယဆိကမိၣ်လီၤသးအံၤ ယမ့ၢ်ပှၤဆှါတဂၤယံၤဒီး နမ့ၢ်ဆှါဒီး ပှၤအိၣ်ဆှါနသးဒီး အမ့ၢ်အိၣ်ဆှါသး ယကအိၣ်ဆှါလီၤ လီၢ်ခံတဲမုာ်လၢၤဘၣ်. အဃိယအဲၣ်ဒိးတဲ ယဖိမုၣ်စကဲမူန့ၣ် နီၢ်ဆၢတိၢ်ဝဲန့ၣ် အလုၢ်လၢ်တလိၣ် နမၤဘၣ်ဒိ ဝဲတဘၣ်လၢဖၢနုာ်ဃုာ်လၢနထီသီဘၣ်. လၢဖၢနုာ်ထီသီဒီး တမ့ၢ်တၢ်မၤဘၣ်န့ၣ် အဃိသတးန့ၣ် တၢ်ဆၢကတီၢ်ခဲန့ၣ် မ့မ့ၢ်တဲလၢပှၤဂ့ၤ တၢ်ဆၢကတီၢ်ခဲအံၤန့ၣ် ဘၣ်ကွၢ်ထံက့ၤတၢ်, ဘၣ်တၢ်ကွၢ်ထံက့ၤတၢ်, နမ့ၢ်တကွၢ်ထံဘၣ်န့ၣ်ဒီး နီၢ်တခုကဲး ကၠီတခုကဲး နကၠီလၢယွဲၢ်ဒီးယွဲၢ်တအဲၣ်နီတပၤ အဃိန့ၣ် အဃိန့ၣ်ဘၣ်ဆိကမိၣ်သကိးနီၤ, ဘါထုကဖၣ်လၢအဝဲသ့ၣ်ဂီၢ်ဟီ, ယသရၣ်မုၣ်လၢညါန့ၣ် တဲပၠးဒီးယၤ, အတၢ်လဲၤခီဖျိတၢ်မ့ၢ်တၢ်တီလီၤ. သးအိၣ်ဘၣ်လံာ်စီဆှံကၠိဒီး ကၠိသရၣ်တဂၤဒီး အမါကွၢ်သးတမုာ်ဘၣ် သးတသ့ၣ်ညါဒီး, ဒီးကွၢ်သးတမုာ်ဒီး ဟးတဲအီၤ ပသံသးဂ့ၤ သးတၢ်အိၣ်မူကန့ၣ် ကန့ၣ် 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 သးဒီးသးဆိကမိၣ်သရၣ်မုၣ်ဂၤ ယတတဲအီၤနဂ့ၢ်နကျိၤနီတဘျီဒီး, နဟးတဲဒီးပှၤကၠိဖိက့ၤတဲက့ၤယၤသီၣ်ညီမျိုးမျိုး သးတဲသးတကိးသးကဟးထီၣ်ဝဲ ကၠိသးအိၣ်ကၠိတမုာ်လၢၤဘၣ်. သးတမၤနီတမံၤသရၣ်ကၠိခိၣ်မါဂၤ ဟးတဲပသံသးမျိုးမျိုး, ဘျီသးတကိးတဲမၤတဂ့ၤ တလိၣ်ဘၣ် မ့ၢ်သးဟ့နၤသးဒီး ဘါထုကဖၣ်လၢအဂီၢ်, ဒုးတၢ်အီၣ်လၢအဃိဒဲး, သးဆိ တၢ်ကဲသရၣ်ကၠိခိၣ်အမါဒီး အဝၤသိၣ်လိကီးလံာ်စီဆှံဒီကးယါဒီး ဘၣ်ဒုးတၢ်အီၣ်လၢအဃိဒုးမုာ်ဘၣ်. သးကဟးထီၣ်လီၤ သးတကိးတၢ်ဃ့ကညး သးလဲၤလူဟးတဂ့ၤမး, တကိးဟးတဂ့ၤ ဒုးတၢ်အီၣ်လၢအဂီၢ် ဘါထုကဖၣ်. ဒီးသးဆိကမိၣ်အ့ ဒီးတၢ်အံၤ မ့ၢ်ကဲဃဲ ဘျီဒီးသးမၤသ့ န့ၣ်ခီလၢဘၣ်လၢအိၣ်ဘှံးနံၤသးဒုးတၢ်အီၣ်, သးဒုးတၢ်အီၣ်ဒီးသးဘါထုကဖၣ်ပသ့လၢသရၣ်ကၠိခိၣ်အမါဂၤဒီးအဂီၢ်န့ၣ်, ကစၢ်ယွၤဧၢ ဒီးနမ့ၢ်ဘၣ်သးလၢယကမၤနတၢ်ဖံးတၢ်မၤဒီး သးဘၣ်ဒုးတူၢ်ယၤကါအံၤတဂ့ၤမး. ဒီးတၢ်လၢယကမၤအီၤဒ်သိးပှၤသရၣ်ကၠိခိၣ်အမါတဂၤအံၤတဲယၤန့ၣ်မ့ၢ်ယမၤဘၣ်အိၣ်ဧါ, မ့ၢ်အိၣ်ဘၣ်ဖုးဒီး ပျၢ်ဘၣ်ယတၢ်မၤ ယတသ့ၣ်ညါလၢယမၤတၢ်နီတမံၤဒီး အဝဲတဲယၤဒီးမျိုးမျိုးလီၤ. ဒီးသးဃ့ဘါထုကဖၣ်လၢကစၢ်ယွၤသပှၢ်ပှၢ်လီၤ. ဒီးသးဒုးတၢ်အီၣ်သးဘါထုကဖၣ်ဝံၤဒီး ကအိၣ်တနွံလီၤ. ကအိၣ်တနွံလီၤလၢမုၢ်ကိၢ်လီၤန့ၣ်, အတၢ်ဟဲလီၤလၢဘီဒီးခီၣ်ထံးကိးသးတဲဒၣ် မုၢ်ဧၢ ဟဲလၢသးအိၣ်ဘီ တၢ်ဝၤသးအစု, ဒီးသးလဲၤဆူအအိၣ်, သးလဲၤတဲမုၢ်ဧၢ ကွၢ်န့ၢ်ယခိၣ်သးဃံတဘီဒီး, ဘျီတၢ်ဟံးတၢ်လၢလီၢ်ဆ့ၣ်နီၤဖျၢၣ်ဒီး တၢ်ဆ့ၣ်နီၤမၢသးကွၢ်န့ၢ်ခိၣ်သးဃံ, ဘျီဒီး အတၢ်တဲဒၣ် ဘါထုကဖၣ်က့ၤလၢယဂီၢ်မး, သးတဲဒီးမိၢ်ဒိၣ်ဘၣ်မနုၤလီၤ ဘၣ်ဘါထုကဖၣ်လၢနဂီၢ် ဒီးဘၣ်မနုၤလဲၣ် သးတဲအီၤ, အတၢ်တဲဒၣ်မး ဘါထုကဖၣ်က့ၤလၢယဂီၢ် ဘၣ်မနုၤလဲၣ်, လၢနတကိးကျါန့ၣ်န့ၣ် နတမၤဘၣ်သးတၢ်နီတမံၤဘၣ်. သးကွၢ်နၤတမုာ် သးတဲနၤမျိုးမျိုး သးတဲနၤလၢနပိာ်မုၣ်နတရဲဧါ နဒုမတၤ ကန့ၣ်ကန့ၣ် သးတဲနၤမျိုးမျိုးလီၤ. သးတဲပၠးက့ၤနၤမးတလဲၤလၢၤဘၣ် သးတဲနၤတလံလီၤ သးတဲ အတၢ်တဲသးန့ၣ်, သးကွၢ်နၤတမုာ် သးတဲပသံနၤကန့ၣ်ကန့ၣ်ဒီး အဃိသတးန့ၣ်ဒီး ဃ့ပျၢ်က့ၤ ဘါထုကဖၣ်ပျၢ်က့ၤလၢသးဂီၢ်ဒ်သိးကစၢ်ယွၤကပျၢ်ဘၣ်သးတၢ်ကမၣ်လၢသးတဲဆူတဲဆါတဲတရီတပါဘၣ်နၤကန့ၣ်ကန့ၣ်မး, ဘၣ်ဆၣ်နာ်က့ဒီး ခီဖျိလၢ သးက့ၤဆိကမိၣ်က့ၤဒီး သးတမၤ နတမၤဘၣ်သးတၢ်နီတမံၤ နတဲဘၣ်သးတၢ်နီတမံၤဘၣ် ဒီး နအိၣ်မူဒီးနအိၣ်မူလၢအဂ့ၤကတၢၢ်, သးတဲနၤဒ်ဒီး သးတဲနၤဒ်အဂ့ၤတကဲတအိၣ်ဘၣ်အဃိန့ၣ် ဝံသးစူၤ ဃ့ဘါထုကဖၣ်ပျၢ်က့ၤလၢသးဂီၢ်, ဒီးတၢ်တဲဝဲတခီခီဒီးဟီၣ်တခီခီဒီး သးတဲမိၢ်ဒိၣ်ဘၣ်နီတမံၤဘၣ်, ခါန့ၣ်ဒီး နတဲနာ်က့ဒီး ဘၣ်နီတမံၤဘၣ် သးကဲလီၤဖိလီၤဒီး ကွၢ်လၢနတဲသ့လီၤတဘၣ် နတဲမ့ၢ်ဘၣ် တဲဒၣ်ဘါထုကဖၣ်လၢယဂီၢ်ဒီး လၢသးတဲတရီတပါဘၣ်နၤ နတမၤဘၣ်အဃိဒီး သးတဲဘၣ်နၤအဃိန့ၣ်ဒီး သးတူၢ်ဘၣ်ဒ်သိးလၢမ့ၣ်အူန့ၣ်ဘၣ်ကဲဘၣ်လၢသးသးန့ၣ် သးသးကိၢ်အူဒိၣ်မးလၢ လၢ သးတဲနၤန့ၣ်မး, အဃိဒီးနမ့ၢ်တဘါထုကဖၣ်လၢသးဂီၢ်န့ၣ် လီၤဂာ်လၢသးတူၢ်ဘၣ် သးအိၣ်တမုာ်လၢၤဘၣ်မး သးသးန့ၣ်ကိၢ်အူဒီဖျၢၣ်ဒ်သိးဘၣ်မ့ၣ်အူလၢသးတူၢ်တနံၤလၢၤ, ဘါထုကဖၣ်ပျၢ်က့ၤလၢသးဂီၢ်, ဒီးဖဲန့ၣ်ဒီး သရၣ်မုၣ်ဂၤတဲသးပာ်ဒီးသးစုဒီး မၢသးဘါထုကဖၣ်က့ၤလၢအဂီၢ်, ဒီးသးဘါထုကဖၣ်က့ၤလၢအဂီၢ်, အဃိသတးဒ်န့ၣ်အသိးလီၤ. ပှၤကညီတဂၤ နမ့ၢ်တအိၣ်မူအီၤလၢဒ်သိးပှၤတဲဘၣ်ဒီး ကတဲဒၣ်ဝဲဧါ. မုၢ်တနံၤန့ၣ် အဝဲန့ၣ်န့ၣ် အတလွဲဘၣ်, တလွဲဘၣ် အဆၢကတီၢ်ဘၣ်န့ၣ်ဒီး ကဘၣ်ဟဲက့ၤပီၢ်ယၢ်လီၤသးလၢအတဲဒၣ် အတၢ်တဲအဖီခိၣ်လီၤ. အဃိန့ၣ်န့ၣ် အဝဲန့ၣ်ပသရၣ်တဂၤအတၢ်အုၣ်သး လၢအမၤလိဘၣ်ပှၤလၢညါန့ၣ်, အဃိသတးလၢယအဲၣ်ဒိးတဲဒီပုၢ်ဒီဝဲၢ် ဆိကမိၣ်ထံပှၤကညီတဂၤန့ၣ် တဘျီတခီၣ်န့ၣ် မ့ၢ်တမၤဂ့ၤဘၣ်ပှၤ ပမ့ၢ်တမၤဂ့ၤဘၣ်ပှၤလၢအစုစ့ၣ် ကမၤဂ့ၤဘၣ်ပှၤလၢအစုထွဲ, မ့ၢ်တမၤဂ့ၤဘၣ်ဝဲလၢအပုၢ်ဒီးကမၤဘၣ်ဂ့ၤဘၣ်ဝဲလၢအဝဲၢ်, အဃိသတးန့ၣ်ဒီး တဘျီတခီၣ်န့ၣ် အဝဲလၢတၢ်မၤဂ့ၤအဖီခိၣ်န့ၣ်ဒီး မၤဂ့ၤဘၣ်ပှၤမုၣ်မဲဖိဃဲ ဖဲပှၤလၢအထံၣ်ဝဲလၢအမဲာ် မၤဘၣ်ဝဲလၢအစုန့ၣ် ပစုတလီၤပလိာ်ဘၣ်ဃုာ်ဒီးအအိၣ်, အဃိသတးန့ၣ်ဒီး ပှၤကညီတဂၤန့ၣ် အဂ့ၤတလၢာ်အအၢတကၠီဘၣ်. ပဘၣ်ကွၢ်ထံက့ၤတၢ်ကိးကပၤဒဲး, ပကဘၣ်ဆိကမိၣ်က့ၤကျဲးထံနီၤဖးက့ၤအီၤ, ဒီးပာ်လုၢ်ပာ်ပှ့ၤလိာ်က့ၤသးယၤခီယၤခီ, ဒီးပှၤလၢအမ့ၢ်တဲတဂၤန့ၣ် ကတဲဘၣ်ဝဲ, အဘူၣ်အတီၢ်ဟဲဒ်န့ၣ် စုက့ၤခီၣ်ဝဲဟဲဒ်န့ၣ်, ဘါထုကဖၣ်လၢအဂီၢ်မ့ၢ်ကဲန့ၣ် တဂၤလၢတၢ်စူၢ်တၢ်နာ်ဘါထုကဖၣ်, ဒီးမုၢ်တနံၤယနာ်သပှၢ်ကတၢၢ်လၢ အကကဲထီၣ်က့ၤပှၤအုၣ်သးတဂၤန့ၣ် ပသမၢအလီၢ်တအိၣ်ဘၣ်နီၤ. အဃိယၤတဂၤယတၢ်အဲၣ်ဒိးဟ့ၣ်ဒီးယတၢ်ထံၣ်ယၤန့ၣ်မ့ၢ်နီၤ. မ့ၢ်ဘၣ်ဒီးဟံးန့ၢ် မ့ၢ်ကမၣ်ဒီးတဲကွံာ် ယၤတဂၤလၢန့ၣ် ယတမ့ၢ်ပှၤလၢပှၤပှဲၤဘၣ်, ဒီးယမ့ၢ်ပှၤ ပတီၢ်မုၢ်ဖိ ပှၤမုၢ်ဆ့ၣ်မုၢ်ဂီၤဒ်သိးသိး ဒီးတၢ်လၢယတၢ်လဲၤခီဖျိဒီး လဲၤခီဖျိဘၣ်တခါကဲး, နာ်က့ဒီး တဲဘၣ်စၢၤဝဲဒၣ် ဘၣ်နီတမံၤဘၣ်, ပနာ်လၢပသုးခိၣ်ကျၢၢ်နၢၤဒါန့ၣ် တူၢ်ထီၣ်သ့လီၤ. ဒီးတဘျီခီၣ်ဒ်သိးလၢ ပသုးရိၣ်မဲကျိၤကျၢၢ်ဖုဘီန့ၣ် တူၢ်ထီၣ်သ့လီၤ. ပှၤကျါန့ၣ် ကဲမိၢ်ကဲပၢ်န့ၣ်ဒီး သ့ၣ်ဒိၣ်န့ၣ်ဘၣ်ကဒံလီၤ. နာ်က့ဒီး မ့ၢ်ဆၢထၢၣ်ဂၢၢ်ကပၢၢ်ဒ်န့ၣ်ဒီး ပနာ်သပှၢ်တၢၢ်လၢမုၢ်တနံၤဖိမုၣ်ဖိခွါလၢတဲယၤသ့ၣ်တဖၣ်န့ၣ်ဒီး အမ့ၢ်ကဆှးန့ၣ် ပသမၢအလီၢ်တအိၣ်ဘၣ်နီၤ. ပှၤကညီတဂၤန့ၣ် အတပျံၤတဲပြဲၢ်ဘၣ်ဒီး အကစၢ်ဆီလီၤသးလၢကဲတဲပြဲၢ်န့ၣ် မုၢ်တနံၤန့ၣ် အကကဲထီၣ်ဒၣ်တဲပြဲၢ်ပှၤတ့ၢ်လီၤန့ၣ် ပသမၢအလီၢ်တအိၣ်ဘၣ်နီၤ. အဃိသတးန့ၣ်ဒီး ယၤတဂၤယတၢ်ကွၢ် ယတၢ်ပဲာ်ထံနီၤဖးဒီး ယတၢ်ဟ့ၣ်ထီၣ်တၢ်ထံၣ် မ့ၢ်ဒၣ်ထဲအံၤ မ့ၢ်ကြၢးဟံးန့ၢ် မ့ၢ်ဂ့ၤမ့ၢ်ဝါ မ့ၢ်ဘၣ်ဟီဒီးမး ယတဂၤအံၤဒီး ယထံၣ်ကန့ၣ်လီၤ. ယတၢ်ထံၣ်တၢ်ဆိကမိၣ်မ့ၢ်ကမၣ်ဟီဒီး ယဃ့ကညးလၢယဒီပုၢ်ဒီဝဲၢ်မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိကိးဂၤဒဲးလၢကွၢ်တၢ်လၢ social media ကပျၢ်ဘၣ်ယတၢ်ဂံၢ်စၢ်ဘါစၢ် လၢယတၢ်ပီးတၢ်တဲ ယတၢ်ဟ့ၣ်ခီဟ့ၣ်နီၤ ယတၢ်ထံၣ် ယတၢ်ပာ်ဖျါလၢဟးကတီၢ်နးနးဝဲလီၤ. မ်ယပှၤဒိကနၣ်တၢ်ဖိ ပှၤကွၢ်တၢ်ဖိဘၣ်ဆိၣ်ဂ့ၤလၢယွၤတဂၤဒီးကိးနီၢ်ဂၤဒဲးန့ၣ်တက့ၢ်န့ၣ် မ့ၢ်တံၤသကိးယဲၢ် အတၢ်ပာ်ဖျါအတၢ်ထံၣ် အတၢ်ကနၣ် အတၢ်လဲၤခီဖျိန့ၣ်လီၤ. တၢ်ဘျုး